ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်ညါဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိး ပသးအိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤ ကမ့ၢ်ဝဲဒၣ် လါ 7, လါ 7 သ့ဧါ, လါ 8 ထီၣ်လံဒီး အဟ့ၣ်ချ့လီၤမးန့ၣ် မ့ၢ်က့ၤ ဝဲလီၤချ့လီၤလီၤတဘျီညါအံၤ တကၠိဖိတကၠိဖိချ့လီၤ မ့ၢ်ဒၣ် Wednesday လါ July 1 သီ 2026, မ့မ့ၢ်လၢပှၤကညီနံၣ်ဟီဒီး လါ 8, လါ 8 ထီၣ်ဝဲဒၣ်, လါ 8 န့ၣ်ဒီး တခါမၤမုၢ်နံၤဖဲဒံးယါတဘၣ်ယဲၢ်, မုၢ်ဒဲးမုၢ်ဆး, မုၢ်ဒဲးမုၢ်ဆး မုၢ်ယုၢ်မုၢ်ပျဲၢ်အီၤ, ထီၣ်ဒၣ် 2 သီလံဟီ, မုၢ်ဒဲး, မုၢ်ဒဲး, မုၢ်ပျဲၢ်, လၢမ့ၢ်ဝဲဒၣ်မုၢ်ပျဲၢ်, လၢမ့ၢ်ဝဲဒၣ်လါ 8 ထီၣ်ဝဲဒၣ် 2 သီ, 2765 န့ၣ်န့ၣ်လီၤ. ပှၤမၤဒီးပှၤကညီနံၣ် အမ့ၢ်ကွၢ်တဘျီဘျီဒီး အဝဲ လၢတၢ်ဆၢကတီၢ် ဒ်လဲၣ်ဂ့ၤဒ်လဲၣ်ဂ့ၤ တနံၤညါန့ၣ် ယကဟဲ debate ဝဲဒၣ်ဒီးပှၤတဂၤ, ပှၤတဂၤအံၤဒီး အဝဲ ဃ့စ့ၢ်ကီးဝဲဒၣ် GOK ဒီး တဲတရီတပါဝဲဒၣ် GOK, တဲဝဲဒၣ်ဒီး ပကကနုာ်လီၤကနၣ်ဒီး တဘဲးဖိတဘဲးဖိ, ဒီးယကနၣ်လၢပှၤတဂၤတဲတၢ်အံၤဒီး ဘၣ်သ့ၣ်သ့ၣ် GOK အပှၤဖိမ့ၢ်ဂ့ၤ အသးကလီၤစၢ်ကိၣ်ဒီဒူၣ်, ဒီး ခီပညီဒီး ပှၤတဂၤအံၤ attack က့ၤဝဲဒၣ် GOK နာ်က့ဒီး ပတထံၣ်ဘၣ်လၢပှၤကက့ၤခီၣ်ဆၢအီၤနီတဂၤဘၣ်. အဃိန့ၣ်ဒီး ပှၤတဂၤအံၤ ယကက့ၤခီၣ်ဆၢအီၤ, ဒီးတၢ်လၢပမၤဝဲဒၣ် social media ခဲလၢာ်ခဲဆ့ဒီး ပအဲၣ်ဒိးလၢပှၤကနၢ်ပၢၢ်ဝဲဒၣ်တၢ်တကွီၣ်ခဲလၢာ်ခဲဆ့, အဃိဒီး ပကွၢ်လၢပှၤတဂၤအံၤ ပာ်လီၤဝဲဒၣ်တၢ်ဂ့ၢ်တၢ်ကျိၤ, ပထံၣ်ဘၣ်လၢပှၤပာ်လီၤတၢ် ပှၤ share ဒီဒူၣ်လီၤ, ပှၤ comment ဖးအါညါဖိ, ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်န့ၣ် ပှၤတဂၤအံၤဟီန့ၣ်ဒီး ပှၤစံးဆၢအီၤတအိၣ်နီတဂၤဘၣ်, ပှၤက့ၤတဲဆၢအီၤ ပှၤက့ၤ debate အီၤတအိၣ်နီတဂၤဘၣ်. အဃိန့ၣ်ဒီး အဝဲယၤ ဖိၣ်ဃဲကီၢ်ချၢပဒိၣ် ယန့ၣ်တၢ်ဆၢကတီၢ် လၢယကက့ၤခီၣ်ဆၢက့ၤဒၣ်ပှၤတဂၤအံၤ, အဃိန့ၣ်ဒီး ဝံသးစူၤကနၣ် တုၤလၢအကတၢၢ်ကိးနီၢ်ဂၤဒဲးဒီး share ဘၣ်, share ဘၣ်က့ၤဆူ GOK ပှၤမၤသကိးတၢ်အကျါမ့ၢ်ဂ့ၤ, share ဘၣ်က့ၤပှၤလၢအပာ်လီၤတၢ်သ့ၣ်တဖၣ်အံၤအကျါမ့ၢ်ဂ့ၤ ဒ်သိးကနၢ်ပၢၢ်ဝဲဒၣ်. အဃိဒီး တဘျီတခီၣ်ပဂဲၤလိာ်ကွဲဝဲဒၣ် social media န့ၣ်ဒီး ပှၤလၢပ support ဒၣ်လဲာ် အတနၢ်ပၢၢ်, အတနၢ်ပၢၢ်ပဂဲၤလိာ်ကွဲဘၣ်, ဒီးပှၤလၢ ပ opposite ဒီး ပအိၣ်ကွၢ်ဆၢၣ်မဲာ်အီၤဒီးပှၤနာ်က့န့ၣ်ဒီး အဝဲဆိကမိၣ်လၢပကဲထီၣ်အဂ့ၢ်အဘါသ့ဝဲဒၣ်. အဃိဒီးဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်န့ၣ် ဒ်သိးလၢသုကနၢ်ပၢၢ် တၢ်မ့ၢ်တၢ်တီဘၣ်ဃးလၢတၢ်ဂ့ၢ်တခါအံၤအဖီခိၣ်န့ၣ်ဒီး ယဟဲထီၣ်ဖဲအံၤ ဒီးယဟံးန့ၢ်တၢ်ဆၢကတီၢ် လၢယကနုာ်လီၤဒီး debate တဲသကိးဝဲဒၣ်ဒီးပှၤတဂၤန့ၣ်လီၤ. အဃိဒီး တချုးဒီးပလဲၤလၢတၢ်တဲသကိးဒံးဘၣ်န့ၣ် သးအိၣ်တူၢ်လိာ်ဒီးကွဲမုာ်က့ၤ ကီၢ်သူလ့ၤခိၣ်နၢ်မိၢ်ပၢ်သရၣ်သမါတံၤဖိသကိးဖိခဲလၢာ်ခဲဆ့ ဆူကီၢ်သူလ့ၤ Direction Reconciliation Center ဒီးအသီတဘျီအံၤန့ၣ်လီၤ. ကဲ ပကနုာ်လီၤကနၣ်သကိးလီၤနီၤ. တဲထီဘိဒီး ထီဘိယတဲနၤ ပှၤမ့ၢ်တဲဒၣ်န GOK ဖဲကလဲၣ်အီၤလဲၣ်, ဒ်နသ့ၣ်ညါလီၤ တၢ်အသးပှၢ်တၢ်အိၣ်ဆူၣ်အိၣ်ချ့တအိၣ်ဘၣ် ဒီး ထံကီၢ်လၢမုၢ်မဆါညါဒီး နကပၢထံပၢကီၢ် နကဖျိဖဲတဆံတတီၤ တဖျိခီလ့ၣ်ခီကျီၢ် တၢ်နီတမံၤဘၣ်န့ၣ်ဒီး နကဂ့ၤအီၤထံဂ့ၤအီၤကီၢ်န့ၣ်ဒီး နဆိကမိၣ်စ့ၢ်ကီး ကဲ ပှၤတဂၤအံၤန့ၣ် ဖျါဝဲဒၣ်လၢအထံၣ်ဆံးဝဲဒၣ် GOK ပဒိၣ်ပပှၢ်သ့ၣ်တဖၣ်ဒိၣ်မးန့ၣ်လီၤ. အဃိန့ၣ်ဒီး ပှၤဝဲအံၤယကတဲနၤ ရှဲဖိ နခိၣ်သးဃံလၢတကျါတကျါတကျါလီၤဂာ်လၢယၤန့ၣ်န့ၣ် ကွၢ်က့ၤထံရူၢ်ကီၢ်သဲး ဟီၣ်ခိၣ်လၢတၢ်သူၣ်လီၤဘၣ်န့ၣ်န့ၣ် ဟီၣ်ခိၣ်လၢထံကီၢ်လၢတၢ်ဒုးတၢ်ယၤလၢ မုၢ်မဆါပှၤဂဲၤထံဂဲၤကီၢ်အပူၤအံၤန့ၣ်န့ၣ် ထံကီၢ်ကိးဘ့ၣ်ဒဲး ပှၤလၢအစးထီၣ်တၢ်ပၢၢ်ဆၢလၢ ကဲ let's start in United States နီၤ ပကစးထီၣ်ဝဲဒၣ်လၢ American George Washington ဖဲလၢအဝဲစးထီၣ်တၢ်ပၢၢ်ဆၢအဆၢကတီၢ် ဂဲၤလိာ်က့ၤထံသဘျ့ကီၢ်သဘျ့အဆၢ အတဖျိခီလ့ၣ်ခီကျီၢ်နီတဖျၢၣ်ဘၣ်. အဆၢကတီၢ်ဖဲန့ၣ်န့ၣ် ဒီးသုမ့ၢ်တဲဒ်န့ၣ်ဟီဒီး အဝဲသုတဲလၢ အဝဲဒၣ် အပူၤကွံာ်တဘျုးနံၣ်လံ ဘၣ်ဆၣ်ဒီးပူၤကွံာ်တဘျုးနံၣ်န့ၣ်က့ ပှၤကၠိဆၢကတီၢ်ဖဲန့ၣ် ပှၤလၢအဖျိဝဲဒၣ် ခီလ့ၣ်ခီကျီၢ်ခီပနၢ်အိၣ်ဝဲဒၣ် ယအဲၣ်ဒိးတချုးနတဲတၢ်တမံၤဂ့ၤတမံၤဂ့ၤန့ၣ် နကဃုသ့ၣ်ညါတၢ်လီၤတံၢ်လီၤဆဲး ထံကီၢ်တဘ့ၣ်ဒီးတဘ့ၣ် ထီဘိယတဲတ့ၢ်န့ၣ်လီၤ. လၢကွၢ်က့ၤအမဲရကၤအပူၤခဲခဲအံၤန့ၣ်န့ၣ် ပှၤလၢအပၢထံပၢကီၢ်လၢပကွဲးကီၢ်ခိၣ် Donald Trump န့ၣ် ပှၤလၢအကူၣ်ဘၣ်ကူၣ်သ့န့ၢ်အီၤ အိၣ်လၢအကထိလၢအကလးလၢအကလီၢ်လၢအကကွဲၢ်န့ၣ်လီၤ. ပှၤတဲာ်ထီတီၤထီန့ၢ်အီၤ ပှၤနၢ်ပၢၢ်တၢ်အါန့ၢ်အီၤ ဘၣ်မနုၤလၢအကဲထီၣ်ကီၢ်ခိၣ်လဲၣ်. အဃိဒီးနဟဲကတိၤတရီတပါဝဲဒၣ် GOK လၢဟဲကဲထီၣ်ဝဲ တၢ်လၢ GOK န့ၣ်န့ၣ် အဝဲအိၣ်ပာ်လၢဝံဧိၤမီၢ်ပှၤတၢ်ကတိၤ, ခဲခဲန့ၣ် မ့ၢ်ကွၢ်ဃုလၢပပှၤကညီလၢအဖျိထံဖျိကီၢ် အဖျိတၢ်တကိးအကိးသ့ၣ် နလဲၤမၢအကၢ်ထီၣ်ဒီးထံသဘျ့ကီၢ်သဘျ့တၢ်ဝဲန့ၣ် အတမၤနီတဂၤဘၣ်. အအိၣ်ဒီး degree degree သ့ၣ်တဖၣ်န့ၣ်န့ၣ် အမၤဝဲတဘူၣ်ဘၣ်. ထဲအိၣ်လၢအမဲရကၤဒီး မၤလိအမဲရကၤတၢ်သိၣ်တၢ်သီန့ၣ် ပျံၤတၢ်ကနိးလၢာ်လံ. မုၢ်လၢ်လၢအကစၢ်ဒီးထံသဘျ့ကီၢ်သဘျ့ အကကဲပဒိၣ်ပပှၢ် ကကိးလီၤသးလၢပဒိၣ်ပပှၢ်န့ၣ် မုၢ်လၢ်တဂ့ၤ. အဃိန့ၣ်ဒီး ပပှၤသးပှၢ်တဲဝဲဒၣ် ပကညီအထံအကီၢ်ဝဲန့ၣ်န့ၣ် ပဘၣ်တၢ်သူၣ်ထီၣ်လၢပှၤလၢအအိၣ်ဒီးတၢ်သူၣ်ဒူသးဒူ ပှၤလၢအအဲၣ်ဝဲဒၣ်ပှၤကလုာ်ဒီးအဲၣ်ထံကီၢ်သ့ၣ်တဖၣ်န့ၣ်လီၤ. အတတဲဝဲလၢအကူၣ်ဘၣ်ကူၣ်သ့ ပှၤဒိၣ်ပှၤထီ ပှၤနၢ်ပၢၢ်နၢ်ဘှါတၢ် တတဲနီတထံၣ်ဘၣ်. နာ်သက့န့ၣ်ဒီးမ့ၢ် တၢ်မၤဒိၣ်ထီၣ်ထီထီၣ်က့ၤထံကီၢ်သ့ၣ်တဖၣ် လိၣ်ဝဲဒၣ်ပှၤသ့ၣ်တဖၣ်န့ၣ်လီၤ. ဘၣ်ဆၣ်ဒီးပှၤလၢအကစၢ်ဒီးတၢ်ပၢၢ်ဆၢ အကစၢ်ဒီးထံသဘျ့ကီၢ်သဘျ့ ဒ်သိးဖိလံၤကအိၣ်ဘၣ်မုာ်ကအိၣ်ဘၣ်ခုၣ်အဂီၢ်န့ၣ်ဒီး မ့ၢ်ဒၣ်ပှၤလၢအဘူးတၢ်သ့ၣ်တဖၣ်, ပှၤလၢအဒူသ့ၣ်တဖၣ်, ပှၤလၢအတီသ့ၣ်တဖၣ်, ပှၤလၢအအဲၣ်ဒၣ်ထံကီၢ်ဒီးပှၤကလုာ်သ့ၣ်တဖၣ်န့ၣ်လီၤ. အဃိဒီး GOK သုကတဲအတဖျိတဲာ်တဖျိတီဘၣ်. ပကွၢ်ပကီၢ်ခိၣ်န့ၣ် ဖျိတဲာ်ဖျိတီလီၤ. လၢပပှၤကညီအကျါန့ၣ်န့ၣ် ကဲဒီးအဝဲ တုၤဖျိတဲာ်ဖျိတီန့ၣ် တဘၣ်မ့ၢ်လၢ အဖျိတဲာ်ဖျိတီအဃိန့ၣ်ဒီး အကဘၣ်ဃုထၢထဲပှၤဖျိတဲာ်ဖျိတီန့ၣ်တမ့ၢ်ဘၣ်. အကဘၣ်ဃုထၢထဲပှၤဖျိတဲာ်ဖျိတီန့ၣ်တမ့ၢ်ဘၣ်. ဘၣ်မနုၤလဲၣ်န့ၣ်ဒီး ကွၢ်က့ၤပပှၤကညီဖိအတၢ်အိၣ်သးလၢထံလီၢ်ကီၢ်ပူၤ, ပပှၤကညီအိၣ်လၢကုၢ်ပူၤပှၢ်ပူၤ လၢသ့ၣ်ခိၣ်ဆၢၣ်ဝၣ်ခိၣ်ဆၢၣ်ကျါ ဟီၣ်ခိၣ်လၢာ်ပူၤလ့ပူၤ ဒ်သိးဆၣ်ဖိကီၢ်ဖိန့ၣ်လီၤ. အတလိၣ်ဘၣ် doctor, အတလိၣ်ဘၣ် ပှၤဖျိဒိၣ်ဖျိတီထီဘၣ်. အလိၣ်ဘၣ်ဒၣ်ပှၤလၢကက့ၤအဲၣ်အီၤ ကဟုကယာ်အီၤ ပှၤလၢကတိစၢၤမၤစၢၤအီၤန့ၣ်လီၤ. အဃိန့ၣ်ဒီး ပထံၣ်ဘၣ်လၢ GOK ပဒိၣ်တဖုအံၤန့ၣ်န့ၣ် ဆၢထၢၣ်ဝဲဒၣ် ဒီးကိးလီၤသးလၢပဒိၣ် လၢထံချၢကီၢ်ချၢ ဘၣ်ကွၢ်ဆၢၣ်မဲာ်ဒီးတၢ် အမဲရကၤအပူၤန့ၣ်ဒီး နဟဲအိၣ်မူနမၤကန့ၣ်တသ့ဘၣ်, နမၤနကီၢ်ပှၤဆှၢက့ၤနၤလီၤ. နာ်က့ဒီးပှၤတဖုခီဖျိတီဒီး ပှၤကလုာ် တီဒီးဝံဧိၤမီၢ်ဝီတၢ်ကတိၤ ဆၢထၢၣ်ဝဲဒၣ်ဒူဒူတဲာ်တဲာ်ဖျုဖျု ဒီးကိးလီၤသးလၢပဒိၣ်အဃိန့ၣ်ဒီး အတၢ်ကူၣ်ဘၣ်ကူၣ်သ့ တၢ်မၤတၢ်သ့ၣ်ညါနၢ်ပၢၢ်သ့ၣ်တဖၣ်န့ၣ်ဒီး ပာ်ဝဲဒၣ်တၢ်လီၢ်ခံ, မ့မ့ၢ်တခီန့ၣ် ပာ်ဝဲဒၣ်အပှၤကလုာ်လၢနီၣ်ဂံၢ်တၢ. အဃိဒီးပဒိၣ်တဖုန့ၣ်န့ၣ် GOK ပဒိၣ်တဖုန့ၣ် မ့ၢ်ပဒိၣ်လၢ နတဲလၢ အပၢအီၤထံပၢအီၤကီၢ်တသ့ဘၣ်, အတလဲၤထီၣ်လဲၤထီဘၣ်, အတမ့ၢ်လၢပှၤကပၢအီၤထံပၢအီၤကီၢ်ဘၣ် ပဒိၣ်တဖုန့ၣ်န့ၣ် ဂဲၤဆၢထၢၣ်ကဲထီၣ်ဝဲဒၣ်တၢ်ချံ တၢ်ထူၣ် တိၢ်တဘိ လၢပှၤကလုာ်လၢခံတစိၤကပိာ်ထီၣ်က့ၤဝဲဒၣ်. ဘၣ်မနုၤလဲၣ် ပပှၤကလုာ်တၢ်ပၢၢ်ဆၢအိၣ်ဒၣ်ကျဲတဘျုးဘိညါ, ပှၤကလဲၤဆူ federal ပှၤကမၤအီၤက့ၤ မုၢ်ကျိၤဝဲၤကွာ်တနီၤ ကစၢ်ကမၤဘျုးဖှိၣ်တနီၤ, နာ်က့ပှၤတဖုန့ၣ်န့ၣ် ကျီဧါ တကျီဧါ ဖျိတဲာ်ဖျိတီ ဖျိတဲာ်ဖျိတီန့ၣ် အမ့ၢ်ပှၤတဖုလၢအိၣ်ဒီးတၢ်သူၣ်ဒူသးဒူ တီဒီးပှၤကလုာ်အဃိဒီး ကဲထီၣ်ဝဲဒၣ်ထူၣ်တထူၣ်, ကဲထီၣ်ဝဲဒၣ်တၢၢ်တတၢၢ်, ကဲထီၣ်ဝဲဒၣ်တိၢ်တဘိ လၢခါဆူညါဖိလံၤကပိာ်ထီၣ် ကမၤဂ့ၤထီၣ် ကမၤကျၢၤထီၣ်အဂီၢ်န့ၣ်လီၤ. ပှၤတဖုန့ၣ် တၢ်တိာ်တၢ်မုၢ်လၢ်ထဲလီၤ ကကဲထီၣ်ဝဲဒၣ်ထူၣ်မိၢ်ပှၢ်တခါန့ၣ်လီၤ. အတၢ်အကပၢတၢ်ကပြးတၢ် အတဆိကမိၣ်ဝဲဘၣ်, အဆိကမိၣ်လၢဖိလံၤလၢခံတစိၤကဟဲဒၣ်ကပၢတၢ်ပြးတၢ်အဂီၢ်န့ၣ်လီၤ. အဝဲန့ၣ်ပဘၣ်သ့ၣ်ညါ ပကဲဝဲဒၣ်ပှၤသူၣ်ဘီၣ်သးစၢ်, ပအိၣ်လၢထံချၢကီၢ်ချၢ ပမၤလိတၢ်, နတဘၣ်ဟးကတိၤနၢ်ကၠိတၢ်ယါန့ၣ်တဂ့ၤ. နမ့ၢ်ဃုဝဲဒၣ် federal န့ၣ်ဃုဟီ, နမ့ၢ်အိၣ်ဃူဒီး federal ဖိန့ၣ်ကလဲၤလၢကီၢ်ပယီၤန့ၣ်လဲၣ်. နတဲတရီတပါက့ၤ ပှၤတဖုလၢအဲၣ်ထံကီၢ်ဒီးပှၤကလုာ်ဝဲန့ၣ်ဒီး အဝဲယၤဖိဃဲကီၢ်ချၢပဒိၣ် တူၢ်လိာ်တသ့ဘၣ်. အဃိဒီးတနံၤညါအံၤ အဝဲဘၣ်ဃးဝဲဒၣ်လၢ နတဲဝဲဒၣ်မ့ၢ် ပှၤတဖုအံၤ နမ့ၢ်ကွၢ်လၢထံကီၢ်တၢ်အိၣ်သးမုာ်မုာ်တဆါမ့ၢ် နအိၣ်လၢကီၢ်အမဲရကၤ နအိၣ်လၢ Norway, Sweden ထံကီၢ်တဘ့ၣ်တဘ့ၣ် Canada နကမၤတၢ်လၢပဒိၣ်တၢ်ဖံးတၢ်မၤဒီး နကိးလီၤသးပဒိၣ်ဒီး အစှၤကတၢၢ်န့ၣ် 2 year degree, 2 year college degree န့ၣ်ကဘၣ်အိၣ်, associate degree သ့ၣ်တဖၣ်ကဘၣ်အိၣ်. နတအိၣ်ဒၣ်နီတမံၤဘၣ်ဒီး အတညီဘၣ်မုာ်မုာ်ဆါတနံၤညါအံၤ. နာ်က့ဒီးပှၤအိၣ်ဒီးထံဒီးကီၢ် ပှၤပၢတၢ်အနံၣ် 150 လၢ 250 လံကီၢ်အမဲရကၤ ဝဲဒၣ်အံၤ ပကးထီၣ်ဝဲဒၣ် တၢ်သဘျ့သီသီဖိ တနံၤဒ်န့ၣ်လီၤ. အဃိဒီးယအဲၣ်ဒိးလၢနကဆိကမိၣ်တၢ်ထံထံဆးဆး, တၢ်သဘျ့လၢပှၤကးထီၣ်ဆိဆိကတၢၢ်န့ၣ် အတလိၣ်ဘၣ်ကူၣ်ဘၣ်ကူၣ်သ့နီၣ်ဂံၢ်တၢဘၣ်. အလိၣ်ဘၣ်ပှၤလၢအဲၣ်တီဒီးပှၤကလုာ်, အိၣ်ဒီးတၢ်သူၣ်ဒူသးဒူတၢ်တီတၢ်လိၤ. အဃိန့ၣ်ဒီးအဝဲအံၤ ခီဖျိလၢနတဲဝဲဒၣ် GOK အတဖျိတဲာ်ဖျိတီၤ မတၤပၢတၢ်ပြးတၢ်တသ့ဘၣ်အဃိန့ၣ်ဒီး အဝဲယဟဲက့ၤ ယတဲပၠးဂ့ၤ ဒ်သိးလၢနကနၢ်ပၢၢ်ဒီး မ့ၢ်တၢ်လၢနတဲသ့ၣ်တဖၣ်ဒီးဘၣ်သ့ၣ်သ့ၣ် အမ့ၢ်လီၤ နမ့ၢ်ကွၢ်လၢလံာ်ဝဲလဲၣ်ဝဲ နာ်က့ဒီး ယအဲၣ်ဒိးလၢနကနၢ်ပၢၢ်ဝဲဒၣ်တၢ်အိၣ်သး ခီဖျိနဟဲဒိးလၢထံချၢကီၢ်ချၢ နနၢ်ပၢၢ်တၢ်ကူၣ်ဘၣ်ကူၣ်သ့ နသ့လံာ်သ့လဲၢ် အဃိန့ၣ်ဒီး ယအဲၣ်ဒိးတဲနၢ်ပၢၢ်က့ၤနၤန့ၣ် အဝဲ ပကနၣ်ဒီးနကတဲဒီးဆူညါ ပကနၣ်ဒီးဒံး တၢ်တခါပမ့ၢ်တဲန့ၣ်န့ၣ် ခီဖျိပမ့ၢ်တဲတၢ်ဂ့ၢ်ဝဲကီၢ်သူလ့ၤဒီးအန့ၣ်တသ့ဘၣ်န့ၣ် ပတဲထံၣ်တခါဘၣ်တမ့ၢ်လၢပ ကဲ နတဲလၢကီၢ်သူလ့ၤန့ၢ် ခီလၢပဒိၣ်တကျါအံၤအဃိန့ၣ် ကီၢ်သူလ့ၤန့ၢ်တသ့ဘၣ်. ပဒိၣ်တကျါန့ၣ်န့ၣ် ခီဖျိနထံၣ်လၢပှၤတကျါတကျၢၤတခီဘၣ်ဟါ, မ့တမ့ၢ်ဟီမ့ၢ်တဖျိတဲာ်ဖျိထီအဃိ ကီၢ်သူလ့ၤန့ၢ်တသ့ဘၣ်န့ၣ် ဒိးတဲယၤန့ၣ်ဧါ. မ့ၢ်ကယတဲတ့ၢ်လၢအပူၤကွံာ်လံလံ, ပှၤသ့ၣ်တဖၣ်ကဲထီၣ်တၢ်ချံလၢကဘၣ်ဟဲအုၣ်သံန့ၣ်လီၤ. အတကဲဝဲဒၣ်တၢ်ချံလၢကမဲထီၣ်ဖျိထီၣ်ပှၤကအီၣ်ဘၣ်သူအသးတမ့ၢ်ဘၣ်. အဝဲဟဲဒ်သိးကလီတဲာ်လၢဟီၣ်ခိၣ်ညၣ်ထိၣ်ဒီးကအုၣ်သံကျါသံဒီးန့ၣ်လီၤ. ပှၤလၢကမဲထီၣ်ဖီၣ်ထီၣ်သးဒီးန့ၣ် ပှၤလၢအံၤ အဃိဒီးနထံၣ်တၢ်ဖဲတိၤကျိပူၤနလီၤဂာ်ဒီး KNU တၢ်နကဲ KNU ပှၤ မ့ၢ်တဲနၤန့ၣ်ဟီဒီး နကတူၢ်နကနၣ်တမုာ်ဒီးဘၣ်. အဃိန့ၣ်ဒီး ကီၢ်သူလ့ၤတန့ၢ်ဘၣ်န့ၣ် နကဲဝံဧါ နတဲတၢ်န့ၣ် ပှၤမၤတၢ်ကီၢ်သူလ့ၤတၢ်မၤ တၢ်သဘျ့တၢ်မၤလၢပှၤအံၤန့ၣ် ပသ့ၣ်ညါတၢ်လၢပမၤန့ၣ် နတမၤတၢ်မၤ နဟးတဲတရီတပါတၢ်ယဲန့ၣ်တဂ့ၤ. အဃိန့ၣ်န့ၣ် ကီၢ်သူလ့ၤန့ၢ်တန့ၢ်န့ၣ်ဒီး ယသ့ၣ်ညါနတဖးဘၣ်ဝံအမီၢ်အိၣ်ဘၣ်. ပှၤကညီန့ၣ်ဝံအိၣ်ပှဲၤဂၤလဲၣ် နတိၢ်တဘၣ်ဘၣ် ယသ့ၣ်ညါတၢ်ဃီ. အဃိနဟးမၤလိတၢ်ထံချၢကီၢ်ချၢ နဟးတဲတမှံယဲန့ၣ်တဂ့ၤ. တချုးလၢနမၤနထံရူၢ်ကီၢ်သဲးန့ၣ် ပှၤကညီထံရူၢ်ကီၢ်သဲး ဃုသ့ၣ်ညါ ပှၤထူ ကညီထူလံၤလၢပျၢၤသ့ၣ်တဖၣ် ဝံအိၣ်မီၢ်အိၣ်သ့ၣ်တဖၣ် တဲတ့ၢ်တၢ် နကဘၣ်မၤမနုၤလဲၣ် နဘၣ်ပိာ်ထွဲတၢ်မနုၤလဲၣ်. နအိၣ်ဒီးနထူနယွၤဒ်လဲၣ် နအိၣ်ဒီးနဝံနမီၢ်ဒ်လဲၣ်. နမ့ၢ်တဃုမၤလိဘၣ်န့ၣ်ဒီး ဟဲကးအီၤနကိာ် ဒီးဟဲတဲတရီတပါဝဲဒၣ် ပပှၤကလုာ်ခိၣ်နၢ် ပထံပကီၢ်ပဒိၣ်ပပှၢ်ယဲန့ၣ်တဂ့ၤ. ကဲ ဆၢတဲာ်ဒီးပကနၣ်ဒီး ပဘၣ်မုၢ်လၢ်အီၤ ပှၤတဖုကမၤန့ၢ်ပတၢ်ဘၣ်, ပှၤတဖုဒီး အဂ့ၤလၢဘၣ်လံ အတမ့ၢ်ဒ်န့ၣ်ဘၣ်. ကဲ ပှၤတဖုပမုၢ်လၢ်အီၤတသ့ဘၣ်. နအဲၣ်ဒိးတဲယၤန့ၣ် မ့ၢ်ဧါ. OK နမုၢ်လၢ်အီၤတသ့ဘၣ်န့ၣ် တမ့ၢ်တၢ်ရ့ဒိၣ်ဘၣ်. ပှၤလၢဟီၣ်ခိၣ်ချၢအံၤ ပှၤကလုာ်ပှၤထံလီၢ်ကီၢ်ပူၤ ပှၤမုၢ်လၢ်အီၤဒီဒူၣ် ပှၤပာ်ဂံၢ်ပာ်ဘါအီၤဒီဒူၣ် ပှၤဆီၣ်ထွဲအီၤလၢကီၢ်ကိးဘ့ၣ်ဒဲး, ထံဖိကီၢ်ဖိလၢကီၢ်ပူၤကီၢ်ချၢ ကမျၢၢ်သ့ၣ်တဖၣ် လၢန KNU အီၤ မၤပျံၤမၤဖုးအီၤ, ပှၤမ့ၢ်တဲအီၤပှၤကဆီၣ်ထွဲအီၤပဒိၣ်တဖုတကဲန့ၣ်ဒီး သးကအီၣ်သံတၢ် သးကစၢၢ်သံတၢ် သးကတီၢ်သံတၢ်, ပတဲ KNU လီၤ ပတတဲကၠီသူကၠီဝါဘၣ်. ခီဖျိပှၤလၢအဟံးဃာ်ဖီၣ်ဃာ်တၢ် KNU အပျံၤသ့ၣ်တဖၣ်န့ၣ်န့ၣ်, အဃိဒီးနတဲလၢ ပှၤတဖုနမုၢ်လၢ်အီၤတသ့ဘၣ်န့ၣ်န့ၣ်, နၤလီၤ ပှၤမုၢ်လၢ်အီၤတသ့ဘၣ်. နမုၢ်လၢ်ပှၤကညီမ့ၢ်တသ့ဘၣ် ပှၤမုၢ်လၢ်အီၤတသ့ဘၣ်. ပဟဲအိၣ်လၢထံကီၢ်ဝဲ ပအိၣ်လၢကီၢ်ပူၤမ့ၢ်ဂ့ၤ ပအိၣ်လၢကီၢ်ချၢ ပပှၤကညီန့ၣ် ပဘၣ်ပာ်ဂံၢ်ပာ်ဘါ ပဘၣ်မုၢ်လၢ်အီၤလိာ်ပသး. ပှၤတဂၤအမၤန့ၢ်နတၢ်တသ့ခဲလၢာ်ဘၣ် မ့ၢ်ဒၣ်ဃီ, နၤနာ်က့နမၤန့ၢ်ပှၤတၢ်တသ့ခဲလၢာ်ဘၣ်. တၢ်လၢပှၤမၤဝဲသ့ နမၤတသ့ဘၣ်အိၣ်, တၢ်လၢပှၤမၤတသ့ နမၤသ့န့ၣ်အိၣ်. နကဘၣ်ကွၢ်တၢ်ကိးကပၤဒဲး ကိးကဆူးဒဲး. နမ့ၢ်ပာ်လီၤသးလၢနကဲပှၤနၢ်ပၢၢ်နၢ်ပှၤထံရူၢ်ကီၢ်သဲးန့ၣ်, အဃိန့ၣ်ဒီး ယအဲၣ်ဒိးဝဲဒၣ် လၢနၤအံၤန့ၣ်ဒီး နကဃုဖးလံာ်ဖးလဲၢ်အါထီၣ်, တချုးလၢနဟဲကတိၤဒံးတၢ်ဒ်အံၤဘၣ်န့ၣ်ဒီး ယအဲၣ်ဒိးလၢ ခါဆူညါတဘျီလၢယကမၤတၢ်မုာ်တၢ်တခီ, ကဲဆၢတဲာ်ဒီးကနၣ်ဒီး ခါဆူညါန့ၣ်န့ၣ် ပှၤ KGOK ဒီး KTLA အီၤန့ၣ် ခါဆူညါန့ၣ်ဒီး ယဲယထံၣ်ဝဲဒၣ်လၢခီပညီန့ၣ်ဒီး GOK ကဘၣ် GOK ဒ်ကဘၣ်မၤယါလဲၣ် ယကကွၢ်လၢကမၤဂ့ၤထီၣ်တၢ်န့ၣ်ဒီး အဖးကီညါ လၢယၤယတၢ်ထံၣ်န့ၣ် ကဘၣ်မၤဝဲဒ်လဲၣ်န့ၣ်ဒီး ယတိၢ်တဘၣ်ဘၣ်. ဘၣ်မနုၤလဲၣ် အဒိဒီးမ့ၢ် အိၣ်ထဲပှၤကလၢအဆၢထၢၣ်ခဲခဲတကျါန့ၣ်ဒီး ပမ့ၢ်တဲန့ၣ်ဒီး အတကျၢၤဂ့ၤကျၢၤသးဘၣ် တကျၢၤဂ့ၤကျၢၤဘၣ်ဘၣ် လီၤတံၢ်လံ. ကဲ နကကျၢၤဝဲလဲၣ် နတမ့ၢ်ပှၤဟဲမၤတၢ် နတအိၣ်လၢ နတဟဲအိၣ်လၢပဒိၣ်ပပှၢ်ကျါ နတဟဲအိၣ်လၢပှၤမၤတၢ်ဖိအကျါ နအိၣ်တၢ်ကပၤ မ့ၢ်ဧါ. နဟဲနုာ်လီၤကွၢ်မး နဟဲနုာ်လီၤကွၢ်န့ၣ်မးန့ၣ် ပှၤသူၣ်အီၤနၤသ့တသ့အိၣ်ဒံးထံၣ်ဒံး မ့ၢ်မနုၤပဒိၣ်ပပှၢ်တဖုန့ၣ်န့ၣ် အကကဲထီၣ်ဝဲန့ၣ်န့ၣ် ပကိးဒၣ်လၢ self declaration နီၤ ပှၤကစၢ် မ့မ့ၢ် self election ပှၤကညီကစၢ်ဃုဆှၢလီၤသး မ့မ့ၢ်ဟီန့ၣ်န့ၣ် self selection ပှၤကစၢ်ဒိးရ့ဒီးသး ဃုထၢသး ကစၢ်ဃုထီၣ်လိာ်သး ပှၤကိးဝဲဒၣ်ဒ်န့ၣ် ကလီကိးဝဲဒၣ်ယဲန့ၣ် အတမ့ၢ်ထံဖိကီၢ်ဖိတီၣ်ဒီးဒံးဘၣ်. မ့ၢ် ဘၣ်မနုၤလဲၣ် နခိၣ်လၢထံဖိကီၢ်ဖိ ကမျၢၢ်ခဲလၢာ်ကကဃုဒီးန့ၣ်ဒီး တစိၤညါနတထံၣ်ဘၣ်ကီၢ်သူလ့ၤပဒိၣ်ဘၣ်, ဒီးအစိၤစိၤဃၣ်ဃၣ် နတထံၣ်ဘၣ်ထံသဘျ့ကီၢ်သဘျ့ဘၣ်. ဒီးပှၤတဖုန့ၣ်တဲလၢအတကျၢၤသူၣ်ကျၢၤသးဘၣ်, တၢ်နသးတအိၣ်လၢဆီၣ်ထွဲတၢ် နသးတအိၣ်လၢမၤစၢၤတၢ် နဃုထံၣ်ပှၤတၢ်ဂံၢ်ဆံးဘါယၤ နကွၢ်လၢပှၤတဖျိတဲာ်တဖျိတီၤ နကွၢ်လၢပှၤတဂၤန့ၣ် ဒ်န့ၣ်ဒ်ဘၣ် ဒီးနကထံၣ်ဝဲတၢ်ဂံၢ်ဆံးဘါစၢ်ဒီး နကဆိကမိၣ်ဆံးဝဲဒၣ်ပှၤဂၤဒီး အဝဲဒၣ်နကတဲတရီတပါတၢ်န့ၣ်န့ၣ် မ့ၢ်ဧါ. အဒိပှၤတဂၤဒိးချ့အသးလၢပဒိၣ်ပပှၢ်လံ အတၢ်အိၣ်ဆူၣ်အိၣ်ချ့တအိၣ်ဘၣ် အတၢ်ကူၣ်ဘၣ်ကူၣ်သ့တအိၣ်ဘၣ် နဘၣ်မၤစၢၤဒ်လဲၣ် လၢနသနၢၣ်နကျဲကျဲမၤဒ်လဲၣ်. နုာ်လီၤမၤစၢၤသု, ဘၣ်သ့ၣ်သ့ၣ် နကလဲၤနုာ်လီၤမၤစၢၤတီတီန့ၣ်ဒီး ဘၣ်သ့ၣ်သ့ၣ် ပှၤကလုာ်အတၢ်မၤန့ၣ်အိၣ်ကျဲ အကပၤကလၢအကထိလၢအကယၤန့ၣ် နမၤတသ့နီတခါဒ်မ့ၢ်ဝဲလဲၣ်. သ့ဖဲနတဲ နပဲာ်ထံနီၤဖးတၢ် ဒီးနတဲတရီတပါတခါဒ်မ့ၢ်ဝဲလဲၣ်. အဃိန့ၣ်န့ၣ် ယအဲၣ်ဒိး နတဲလၢ ပမုၢ်လၢ်အီၤတသ့ဘၣ်, ပနာ်အီၤတသ့ဘၣ်. တၢ်ဝဲန့ၣ်န့ၣ် နတၢ်ကမၣ်လံ. ယတဲဝံၤလံ ပှၤကညီကိးနီၢ်ဂၤဒဲး အိၣ်ဒီးအလုၢ်အပှ့ၤအပတီၢ်ပတီၢ်ဒၣ်ဝဲ, တၢ်သ့တၢ်ဘၣ်အိၣ်ဒီးအပတီၢ်ပတီၢ်ဝဲ, နမုၢ်လၢ်တၢ်မ့ၢ်တသ့ဧါန့ၣ် အလိၣ်လၢနကစၢ်အီၤ နခိၣ်နူာ်တမၤတၢ်ဘၣ်. မ့ၢ်ဧါ. နပာ်လုၢ်ပာ်ပှ့ၤတၢ်မ့ၢ်တသ့ဒၣ်ဘၣ်, အလိၣ်လၢနကစၢ်အီၤ, နလုၢ်နပှ့ၤတအိၣ်ဘၣ်အဃိ နပာ်လုၢ်ပာ်ပှ့ၤတၢ်တသ့ဘၣ်. ယကွၢ်နဟဲတဲတၢ်ခဲခဲ ပှၤဟဲဆှၢန့ၢ်ယၤအါမးနၤအံၤ, နဘၣ်သးတဲတရီတပါတၢ်တကဲတကဲ အဃိန့ၣ်ဒီး ယအဲၣ်ဒိးလၢ နမ့ၢ်ထံၣ်က့ၤယတၢ်စံးဆၢက့ၤနၤဒီး နဟဲပာ်ဖျါနီၤသးသ့ဒီးလီၤ. ကဲဆၢကဒီးဆူညါဒီး ဒီးပှၤတဖုန့ၣ်န့ၣ် လၢအကဟ့ၣ်လီၤကွံာ်ဝဲဒၣ်မူဒါလၢပှၤသူၣ်ဘၣ်သးစၢ်ခဲလၢာ်စုပူၤန့ၣ်ဒီး အလီၤတံၢ်လၢအဟ့ၣ်ဝဲတဘူၣ်ဘၣ်. တၢ်တခါ ဘၣ်ဃးလၢတၢ်ဟ့ၣ်လီၤဝဲဒၣ်တၢ်စိတၢ်ကမီၤ အဝဲဒၣ် ပကတဲတ့ၢ်မးလဲၣ် အဝဲဒၣ် transaction ဒ် ကန့ၣ်လီၤ ပကတဲယ့ၢ်မး တၢ်ဟ့ၣ်ခီဟ့ၣ်နီၤ ဆူတၢ်ဟ့ၣ်လီၤမူဒါ ဆူပှၤဂုၤပှၤဂၤ ကဲ ဘၣ်သ့ၣ်သ့ၣ်နကတဲလၢပှၤကူၣ်ဘၣ်ကူၣ်သ့အိၣ်အါမးလီၤ. နဘၣ်မနုၤလၢ GOK အပူၤ ပှၤကူၣ်ဘၣ်ကူၣ်သ့တအိၣ်ဘၣ်လဲၣ်. ဘၣ်သ့ၣ်သ့ၣ်နကထံၣ်ယၤန့ၣ် ဒီးဘၣ်သ့ၣ်သ့ၣ်နကနၢ်ပၢၢ်ယၤန့ၣ် GOK လၢအအိၣ်ထီၣ်ဝဲန့ၣ်န့ၣ် အတၢ်လဲၤလၢအဂၢၢ်အကျၢၤဝဲန့ၣ်န့ၣ် နမၤဟးဂီၤတန့ၢ်လၢၤဘၣ်, အလီၤပှီၢ်တန့ၢ်ဘၣ်. ဘၣ်မနုၤအထံဖိကီၢ်ဖိ အပဒိၣ်ပပှၢ်သ့ၣ်တဖၣ်န့ၣ် အရၢဝဲန့ၢ်လံ. ဒီးခဲခဲအံၤန့ၣ် တမ့ၢ်ဝဲဒၣ်လၢတၢ်ဟ့ၣ်လီၤတၢ် transition အဆၢကတီၢ်ဒံးဘၣ်. တၢ်ဟ့ၣ်လီၤအးလီၤအဆၢကတီၢ်ဒံးဘၣ်. ခဲအံၤန့ၣ်မ့ၢ်ဝဲဒၣ်တၢ်ဖီၣ်ဂၢၢ်ဖီၣ်ကျၢၤပှၤတခါပတီၢ်ဒ်န့ၣ်ဒ်လီၤ. လၢတၢ်ဖီၣ်ဂၢၢ်ဖီၣ်ကျၢၤတၢ်ပာ်ဖျါထီၣ်သးအကတီၢ်ယါဒီး နကဟ့ၣ်လီၤလၢန့ၣ်လၢန့ၣ်လၢန့ၣ်ဒီး ထံကီၢ်န့ၣ်ပှၤတမၤယါန့ၣ်နီတဘ့ၣ်ဘၣ်. ခဲခဲန့ၣ်ဒီး ပဒိၣ်ဝဲန့ၣ် တအိၣ်လၢအကျါဘၣ်, နတမၤတၢ်လၢအကျါဘၣ်, အဝဲသ့ၣ်မၤတၢ်မနုၤလဲၣ်. အရ့လိာ်သးဒီးထံကီၢ်ကိးမုၢ်နံၤန့ၣ်လီၤ. အတဲသကိးဒီးပှၤလၢအခိၣ်ဃၢၤကိးမုၢ်နံၤန့ၣ်လီၤ. ဒ်သိးလၢတၢ်ကသ့ၣ်ညါ, တၢ်ကသ့ၣ်ညါပာ်လံာ်ပာ်ကဲအီၤ, ဒီးအကတိၤသကိးကလုာ်ဒူၣ်လၢအဂၤသ့ၣ်တဖၣ် ကိးမုၢ်နံၤမုၢ်နၤဒဲးလီၤ. ဘၣ်သ့ၣ်သ့ၣ် သုဆိကမိၣ် အကျါန့ၣ်အိၣ်လၢကီၢ်ချၢ အိၣ်လၢန့ၣ်ဂၤလၢဂၤ ကဲတၢ်အိၣ်ဖှိၣ်သရၣ်တနီၤ, ကဲသဲးထီတနီၤ, ကဲကၠိခိၣ်တနီၤ, ကဲ သုကတဲအကလုာ်ကလုာ်အမျိုးမျိုးန့ၣ်လီၤ. နာ်သက့န့ၣ်ဒီး ပှၤတမံခ့ဘၣ်. ပှၤမ့ၢ်မံခ့န့ၣ်ဒီး အလီၤမၢ်ဖးယံာ်လံ, သုကဘၣ်သ့ၣ်ညါအီၤ. အဃိဒီးပှၤရဲၣ်ကျဲၤတၢ်ကိးမုၢ်နံၤဒဲး, အိၣ်ခိး, တချုးနတဲတၢ်ယါန့ၣ်န့ၣ် အိၣ်ခိးကတီၤပာ်လၢနသးဟီ, ခါဆူညါပှၤကဟ့ၣ်လီၤနၤမူဒါ နအိၣ်ခိးတကဲဘၣ်ဒီး နဟးတဲတရီတပါတၢ်ယါ နအိၣ်ခိးတတုၤဒံးဘၣ်ဒီး နဘၣ်သးတဲ မ့ၢ်ဧါ. မ့ၢ်နတၢ်ကူၣ်ဘၣ်ကူၣ်သ့အိၣ် ပသ့ၣ်ညါလီၤ ပနၢ်ပၢၢ်တၢ်ဃီ, နအဲၣ်ဒိးမၤတၢ်လၢနပှၤကလုာ်အဂီၢ် နာ်က့ဒီးဆိကမိၣ်တၢ်, တဘၣ်မ့ၢ်ထဲနလဲၤနုာ်ဖဲန့ၣ်ဘၣ်ဒီး နမၤတၢ်သ့တမ့ၢ်ဘၣ်. မၤဘၣ်စၢၤတၢ်လၢအပံတနိၣ်ပံနဲ ပြံဒံပြီကဒီး, တၢ်လၢအဖးဒိၣ်လၢနအဲၣ်ဒိးထံၣ်သ့ၣ်တဖၣ်, လၢနအဲၣ်ဒိးလၢပဒိၣ်ပပှၢ်မၤသ့ၣ်တဖၣ် တမၤဒံးဝဲဘၣ်န့ၣ်န့ၣ် လိၣ်ဘၣ် သးဆံးတဂ့ၤသးဂီၤတဂ့ၤ အကတုၤလၢနတီၤတၢ်ဃီ, တလိၣ်နမၤမၤမၤလၢအီခးဖဲန့ၣ်ဘၣ်, အကတုၤလၢနတီၤတၢ်ဃီ. အဃိန့ၣ်ဒီး တချုးလၢနတုၤတၢ်န့ၣ် ကတဲာ်ကတီၤစၢၤတၢ်လၢအပြံအဆံးသ့ၣ်တဖၣ်, ထီဘိပတဲ GOK န့ၣ်မ့ၢ်ဒၣ် သ့ၣ်လၢပှၤသူၣ်လီၤသီသီဖိတၢ်ဒိလၣ်ကပုာ်လုာ်ဖိတထူၣ်လီၤ. တၢ်ချံလၢမ့ၢ်ဖျၢၣ်လီၤ. တၢ်ချံဖိတဖျၢၣ် နလဲၤသူၣ်လီၤကပံာ်ကျါ, နကလဲၤလူအထံပြူၤပြူၤပြူၤန့ၣ် အဖျိးအပျါဝံၤ ထီၣ်လၢခိသံခိၣ် ထိၣ်လံာ်အီၤ ဆီကၠိအီၤလၢာ်ကၠီလီၤ. ဃ့မုာ်ဃ့သံလၢာ်ကၠီလီၤ. နကဘၣ်လူအီၤဖဲဘၣ်ဒါဘၣ်ဒါ ဒ်သိးလၢ အဂံၢ်အဘါဒီးထံဒီးနိန့ၣ် ကကဲလိာ်အသး. အဃိန့ၣ်ဒီးတဘျီတခီၣ် နတဲတၢ်န့ၣ်လီၤဂာ်လၢ နအဲၣ်ဒိးလၢသ့ၣ်တဖု ပှၤသူၣ်လီၤဒီးမဲထီၣ် မ့ၢ်ပှၤဖိသၣ်လီၤတဲာ်ဘူး နအဲၣ်ဒိးလၢဟးသ့တဲတၢ်သ့ဟီနတၢ်အံၤ မ့ၢ်နခိၣ်နူာ်မၤကီတၢ်ယံၤဧါ. အဃိန့ၣ်ဒီး ကဲ ဆၢတဲာ်လီၤနၤအံၤ ကနၣ်ထီၣ်ထံဒီး န့ၣ်တၢ်ဂ့ၢ်ကီဖးဒိၣ်အလီၤတံၢ်လီၤဘၣ်တကျါအံၤ ဒီးအိၣ်ဖဲန့ၣ် အကဲသး အဟံးဃာ်တၢ်တခါအံၤလီၤ. ပပှၤကလုာ်ပဘၣ်လဲၤထံသဘျ့ကီၢ်သဘျ့ဒီးဟံးဃာ်ဝဲလီၤ. ဒီးကီၢ်သူလ့ၤအသုးမုၢ်ဒိၣ်နာ်က့ဒီး အဒ်န့ၣ်လီၤ ဟံးဃာ်ထံသဘျ့ကီၢ်သဘျ့ ဝဲဝဲဒၣ်ပတဒုးတၢ်လၢ ကီၢ်ပယီၤ federal အဂီၢ်ဘၣ် အတဲဝဲဒ်န့ၣ်. နာ်သက့န့ၣ်ဒီး ဘၣ်ဃးလၢသုးပတထံၣ်ဘၣ်လၢ သုးလၢအိၣ်မူအိၣ်ထီၣ် အိၣ်မူအိၣ်ဂဲၤလီၤတံၢ်လီၤဆဲးဒ်ဒီး ဒ်သိးထံကီၢ်ပဒိၣ်အသုးဒ်ပတထံၣ်ဘၣ်. မ့ၢ်နတဲတၢ်ဒ်အဘၣ်လီၤ. နာ်က့န့ၣ်န့ၣ် ယကတဲတၢ်ဒ်သိးလၢ တချုးလၢနတဲတၢ်ဝဲန့ၣ် ယအဲၣ်ဒိးလၢနကနၢ်ပၢၢ်ဆိတၢ်အိၣ်သးလီၤတံၢ်လီၤဆဲး. ပကွၢ်က့ၤဒ်သိးမုၢ်ဃုာ်လီၤ ပှၤတဖုဒီး ပဒိၣ်တဖုဒီး အတဟ့ၣ်လီၤဝဲဒၣ် တၢ်စိတၢ်ကမီၤလၢ ပှၤသူၣ်ဘီၣ်သးစၢ်စုဝဲဒံးဘၣ်. ပှၤတဟ့ၣ် ထံကီၢ်နီတဘ့ၣ် ပှၤတဟ့ၣ်လီၤတၢ်စိတၢ်ကမီၤကန့ၣ်တအိၣ်နီတဘ့ၣ်ဘၣ်. မ့ၢ်အဃုထၢပှၤသးစၢ်, ဒီးပှၤသးစၢ်လၢဟဲထီၣ်လၢဖီလာ်န့ၣ် အဒိကနၣ်တၢ်အိၣ်ထဲလဲၣ်, တၢ်ကူၣ်ဘၣ်ကူၣ်သ့အိၣ်ထဲလဲၣ်, တၢ်ကူၣ်ဘၣ်ကူၣ်သ့အိၣ်လံနာ်က့ အဒိကနၣ်အိၣ်ထဲလဲၣ်, အဲၣ်ဒိးမၤထွဲဝဲဒၣ် တၢ်ဖံးတၢ်မၤဝဲအကျိၤအကျဲန့ၣ်ဒ်လဲၣ်. ဒီးသူၣ်ဘီၣ်သးစၢ်တနီၤနီၤလၢအဲၣ်ဒိးမၤတၢ် တၢ်ကူၣ်ဘၣ်ကူၣ်သ့အနၢ်ပၢၢ်တၢ်ဖံးတၢ်မၤကျိၤကျဲနာ်က့ အဒိကနၣ်သူၣ်က့သးပှၢ် ပှၤလၢတၢ်ဖီခိၣ်သ့ၣ်တဖၣ် ပှၤကိးလၢ seniority နီၤ, အဒိကနၣ်ဝဲ မ့ၢ်တန့ၢ်ဘၣ်န့ၣ်ဒီး ပှၤသ့ၣ်တဖၣ်န့ၣ်ဒီး လၢအကရၢ အကပၢဆှၢထီၣ်ခါဆူညါအဂီၢ်န့ၣ် မ့ၢ်တၢ်ကီတၢ်ခဲဖးဒိၣ်လီၤ. အဃိန့ၣ်ဒီး ခဲခဲန့ၣ်ဒီး ဒ်သိးတဲန့ၣ်ဒီး ပဒိၣ်ဝဲတမ့ၢ် transition အဆၢကတီၢ်ဒံးဘၣ်, တမ့ၢ်တၢ်ဟ့ၣ်ခီဟ့ၣ်လီၤ တၢ်စိတၢ်ကမီၤ ဆူပှၤဖီလာ်တဆီအဆၢကတီၢ်ဒံးဘၣ်. ပှၤသ့ၣ်တဖၣ်ကဘၣ်ဖီၣ်ဃာ်တၢ်ဃံဃံအဆၢကတီၢ်န့ၣ်လီၤ. တဘၣ်ပျဲဘၣ် အိၣ်ဂၢၢ်ဂၢၢ် တဟူးဘၣ်တဝါဘၣ်, လဲၤအက့ၤအသံအမူအန့ၣ်ဒီး တလိၣ်ဆိကမိၣ်ဒံးဘၣ်. အိၣ်ဃံဃီဒီးအဆၢကတီၢ်လီၤ ပှၤသ့ၣ်တဖၣ်အံၤ. အဝဲမ့ၢ်ဒၣ် GOK ဒီးအမၤဝဲဒ်န့ၣ်လီၤ ပှၤတဖုအံၤ, အမၤဝဲဒ်န့ၣ်, အတဟူးထီၣ်ဟူးလီၤ ပှၤတဲဒ်လဲၣ် ပှၤတဲတရီတပါဒ်လဲၣ် ပှၤတဲတသီဒ်လဲၣ်, အဟူးဝဲဒၣ် အိၣ်ဝဲဒၣ်ဂၢၢ်ဂၢၢ်ကျၢၤကျၢၤန့ၣ်လီၤ. နမၤ နဆီၣ်ထွဲအီၤ အတၢ်ဂ့ၢ်ကီတအိၣ်ဘၣ်. နတဆီၣ်ထွဲအီၤ အတၢ်ဂ့ၢ်ကီတအိၣ်ဘၣ်. ဘၣ်မနုၤ ကမျၢၢ်လၢအနာ်အီၤ ကမျၢၢ်လၢအဆီၣ်ထွဲတ့ၢ်အီၤ လၢအစးထီၣ်တုၤခဲကဲန့ၣ် အတလီၤစှၤဘၣ်. ဘၣ်သ့ၣ်သ့ၣ်ပှၤတဲ တဘျီဒီးအယံာ်အါဒီး ပှၤကမျၢၢ်ကလီၤစှၤအိၣ် ပှၤကထံၣ်သုကထံၣ်ယါန့ၣ်ကအိၣ်တနီၤ. ဘၣ်ဆၣ်ဒီး တၢ်ဂံၢ်တၢ်ဘါလၢအအါထီၣ်ခူသူၣ်ဒီး လၢအဂၤတကပၤန့ၣ်ဒီး သုတထံၣ်ဘၣ်မနုၤ သုတကဲ သုတနုာ်လီၤပာ်ဃုာ်ဘၣ် သုတဆီၣ်ထွဲဘၣ် သုတမၤဘၣ်ထွဲ evolve ပာ်ဃုာ်ဂီၢ်ဃုာ်လၢ ပှၤမၤတၢ်သ့ၣ်တဖၣ်အကျါဘၣ်. အဃိန့ၣ်ဒီး သုတသ့ၣ်ညါအဃိန့ၣ်တဲန့ၣ်လီၤ. ပတကၢကနတၢ်ကမၣ်ဘၣ်. တၢ်လၢနတဲအီၤသ့ၣ်တဖၣ်အံၤန့ၣ်ဒီး ဒ်နတၢ်ထံၣ်အိၣ်အသိးန့ၣ်ဒီး ပတူၢ်လိာ်န့ၣ်လီၤ. မ့ၢ် ပကဲထီၣ်ထံကီၢ်ပဘိဘၣ်ရၤလီၤတၢ်သဘျ့လံ ပကဘၣ်အိၣ်မူဒံးပဒိၣ်တဖု, အမ့ၢ်ပတူၢ်လိာ် သုနကဘၣ်အိၣ်မူဒံးထံကီၢ်သု, နာ်က့ဒီး ယအဲၣ်ဒိးန့ၣ်နကထံၣ်ဝဲဒၣ်တၢ်အိၣ်သးခဲအံၤ တၢ်ဝဲမ့ၢ်ဒၣ်တၢ်ကဒုကယီၢ်တခါလၢပှၤကိးဖုဒဲး DKBA, PC, KNA, KNLA အကထံၣ်ဝဲဒၣ်တၢ်ကဒုကယီၢ်လီၤ. ကဟဲဖှိၣ်ဝဲဒၣ်တၢ်ကဒုပူၤဒီး ကမၤဂၢၢ်မၤကျၢၤဒီးတၢ်အဂီၢ်န့ၣ်လီၤ. အဃိန့ၣ်ဒီး ဒ်နမ့ၢ်ပှၤကူၣ်ဘၣ်ကူၣ်သ့တဂၤအသိး, နတဲဒၣ် အမ့ၢ်တူၢ်လိာ်သ့လီၤ. နာ်က့ဒီး ယအဲၣ်ဒိးလၢ မ်နသုတတဲတၢ်ဒ်ပှၤကူၣ်ဘၣ်ကူၣ်သ့တဂၤအသိးတဂ့ၤ. မ်နကတဲတၢ်လၢပှၤတကူၣ်ဘၣ်ကူၣ်သ့ ကမျၢၢ်ထံဖိကီၢ်ဖိကနၢ်ပၢၢ်ဝဲဒၣ်အဂီၢ်, ယအဲၣ်ဒိးလၢဖဲန့ၣ် ခဲအံၤန့ၣ်ဒီး ပတအဲၣ်ဒိးလၢနကကတိၤတၢ်ဒ်ပှၤကူၣ်ဘၣ်ကူၣ်သ့ဘၣ်. မ်နကကတိၤတၢ်လၢကမျၢၢ်ထံဖိကီၢ်ဖိကနၢ်ပၢၢ်တၢ်ကသ့အဂီၢ်န့ၣ်န့ၣ် တဘျီတခီၣ်န့ၣ် အဲၣ်ဒိးလၢထံဖိကီၢ်ဖိကနၢ်ပၢၢ်တၢ်ဒ်သိးပှၤကူၣ်ဘၣ်ကူၣ်သ့အတၢ်ကတိၤ, နပှၤကလုာ်ဒူသဝီထံဖိကီၢ်ဖိန့ၣ်အိၣ်မူအပတီၢ်ထဲလဲၣ်. အဃိဒီး ဆိကမိၣ်ဒီးတစဲးဖိ, ကဲ ပကလဲၤဆူညါလီၤ. ဒီးကီၢ်သူလ့ၤအပဒိၣ်ဟီဒီး ပမ့ၢ်တဲလၢတၢ်ကတိၤလၢအလၢာ်ဒီး အါတက့ၢ်လၢပဒိၣ်ပပှၢ်န့ၣ် ဟးအိၣ်လၢထံချၢကီၢ်ချၢလီၤ. ပကိးလၢ exile government ဟးအိၣ်လၢထံချၢကီၢ်ချၢအဃိန့ၣ်န့ၣ် အဃိတၢ်တခါအံၤဒ်ခါဆူညါယဲယထံၣ်လၢခီမ့ၢ်ဒီး အမ့ၢ်အိၣ်ဒ်ဒ်အံၤန့ၣ်န့ၣ် အတသံဘၣ် အတမူဘၣ် အမ့ၢ်အိၣ်ဒ်အသီမဲာ်ညါ ယဲနံၣ်လီၤ အသံသ့လီၤယၤန့ၣ် နထံၣ်အီၤဒီးနထံၣ်လၢ ပှၤနတဲဒီးနပာ်နမဲာ်မွဲကတီၤလါယဲနီၤ ယဆိကမိၣ်သးဒ်နတကဲဝံနတကဲမီၢ်ဘၣ်. နမ့ၢ်ဆိကမိၣ်လၢအိၣ်ယဲန့ၣ် ခါဆူညါအသံကသ့ အကသံလီၤ. နဆိကမိၣ်လီၤမး နတဲဒ်အတနီၢ်ကီၢ်ဒ်တမ့ၢ်မး ပနၢ်ပၢၢ်ဒီးကီ နာ်က့ဘၣ်မနုၤလၢနဆိကမိၣ်ဒၣ်လၢ ခါဆူမဲာ်ညါယဲန့ၣ် အကသံလဲၣ်. ဒီးနတၢ် ဘၣ်မနုၤနလဲၤဆိကမိၣ်တၢ်တခါအံၤ တၢ်ဆိကမိၣ်တခါအံၤ ဟဲနုာ်လီၤကလဲၣ် အတကွီၢ်ပူၤဒ်လဲၣ်အီၤဒီး နတတဲပျးဘၣ်. ဘၣ်သ့ၣ်ပကခိးကနၣ်ဒီးလၢ ဘၣ်သ့ၣ်နကတဲဆူညါတဘျီ ပတနၢ်ပၢၢ်ဘၣ်. အသံကသ့ဒ်လဲၣ် အမူကသ့ဒ်လဲၣ်ဟီန့ၣ်ဒီး ဘၣ်မနုၤနလဲၤတဲဒ်န့ၣ်ဟီဒီး ဘၣ်သ့ၣ်သ့ၣ် နတၢ်သ့ၣ်ညါနၢ်ပၢၢ် ဒီးနတၢ်ဂ့ၢ်တၢ်ကျိၤလၢအဂၤကအိၣ်တခါခါမး နာ်က့အီၤဒီး နတတဲဖျါဘၣ်အဃိန့ၣ်ဒီး ပကတဲနၤဒ်အံၤ ကီၢ်သူလ့ၤအဝဲန့ၣ်န့ၣ် ကီၢ်သူလ့ၤပဒိၣ်ဝဲန့ၣ် မ့ၢ်သံန့ၣ်န့ၣ် အခီပညီန့ၣ်ဒီး ကီၢ်သူလ့ၤဒီတဘ့ၣ်သံ DKBA KNU PC မတၤသံလၢာ်ကၠီလီၤ. ဘၣ်မနုၤခဲကဲဒီး ထူၣ်မိၢ်ပှၢ်ဝဲန့ၣ်ဒီး ပှၤမ့ၢ်တကတီၤဘၣ်န့ၣ်ဒီး အမ့ၢ်သံဝဲန့ၣ်န့ၣ် ဒ်သိးနတၢ်ဆိကမိၣ်န့ၣ်န့ၣ် မ့ၢ်သံန့ၣ်ဒီး ပှၤကညီ လၢထံချၢကီၢ်ချၢ ကီၢ်သူလ့ၤမတၤခဲလၢာ်အလီၤမၢ်လၢာ်ကၠီလီၤ. ကျဲကတၢၢ်လီၤ ကျဲအဂၤတအိၣ်နီတကါလၢၤဘၣ်. တၢ်ဝဲန့ၣ်နကဘၣ်နၢ်ပၢၢ်အီၤ. အဃိန့ၣ်န့ၣ် နဆိကမိၣ်လၢအကသံအီၤဒီး တၢ်တခါန့ၣ်ဒီး ဘၣ်သ့ၣ်သ့ၣ် နတၢ်ထံၣ်ကအိၣ်ဆူညါတခါဒီး ဘၣ်သ့ၣ်သ့ၣ် နကရှဲပၠးန့ၢ်က့ၤဝဲလီၢ်ခံ နမ့ၢ်ထံၣ်ဘၣ်ယတၢ်ဂီၤမူအံၤ နမ့ၢ်ထံၣ်ဘၣ်ယတၢ်ဂီၤမူဒီး နရှဲပၠးဒီးလီၢ်ခံဒီး ဘၣ်မနုၤနတဲလၢအသံလဲၣ်န့ၣ်ဒီး တၢ်အိၣ်သးဒ်လဲၣ် ဘၣ်သ့ၣ်သ့ၣ် နမ့ၢ်တဲနၢ်ပၢၢ်အါထီၣ်ပှၤဟီဒီး ပကနၢ်ပၢၢ်အါထီၣ် နာ်က့န့ၣ်ဒီး မ့မ့ၢ်လၢယၤတဂၤဒီး GOK အသံဝဲတသ့ဘၣ်လ့ၤတက့ၢ်. ဘၣ်မနုၤလဲၣ် အသံဝဲတသ့လၢၤဘၣ်န့ၣ်ဒီး ပှၤတဖုန့ၣ်ဒီး အတသန့ၤအသးလၢပယီၤဘၣ်. ပှၤလၢအသန့ၤသးလၢဒုၣ်ဒါမးမူမသ့န့ၣ်ဒီး ပှၤလၢအသန့ၤသးထံဖိကီၢ်ဖိဝဲန့ၣ်ဒီး အမူ ကဘၣ်သ့, အမူ ကဘၣ်တီ, ကဘၣ်ကျၢၤ ကဘၣ်ဃံဒိးန့ၢ်ဒံးတၢ်ဂုၤဂၤဒံး. အဃိဒီး နတၢ်ဆိကမိၣ်လီၤ ယတၢ်ဆိကမိၣ်တဒ်သိးဘၣ်သ့ၣ်သ့ၣ်. အဃိဒီး GOK ဝဲန့ၣ် အသံတသ့ဘၣ်, နတဲလၢအသံသ့, အသီမဲာ်ညါယဲန့ၣ် အနံၣ် 10 ဧါ 20 ဧါ အသံတသ့ဘၣ်, အိၣ်လၢအကမူ အကကျၢၤဒီး ကမၤထီၣ်ဝဲဒၣ်ရုၢ်ရုၢ်လီၤန့ၣ်န့ၣ် အဝဲယဲန့ၣ်ယထံၣ်ဒ်န့ၣ်ခီ, ကဲ ဆၢတဲဒီး ယထံၣ်န့ၣ် ဒိၣ်ပှဲၤလီၤ, တဲထီဘိဒီး, ဒ်လဲၣ်ဒ်လဲၣ်ဂ့ၤအီၤဒီး ပှၤတဂၤတဲတၢ်အိၣ်ပှဲၤအံၤလီၤ. တဲတၢ်အိၣ်ပှဲၤအဃိန့ၣ် ပကွၢ်ဝဲဒၣ်တၢ်ဆၢကတီၢ်န့ၣ်က့ လဲၤတဘျုးမံးနံးညါက့ၤ ဒီးတဂၤဒီးတဂၤဒီး ပတပာ်ဒ့ၣ်ပာ်ကမၣ်လိာ်ပသးဘၣ်. ပတၢ်ထံၣ်အိၣ်ဝဲဒၣ်အါဂၤအါမံၤအါကလုာ်န့ၣ်လီၤ. တဘျီတခီၣ်န့ၣ်ဒီး ပကြၢးလၢဒုးအိၣ်ထီၣ်တၢ်တဲသကိးတၢ်န့ၣ်လီၤ. အဃိဒီးတမ့ၢ်လၢယသးဒိၣ်သးဆါနၤတမ့ၢ်ဘၣ်. အဝဲဒၣ် ဒ်သိးလၢထံဖိကီၢ်ဖိကမျၢၢ် နဲနာ်က့ဒီး ဒ်သိးထံဖိကီၢ်ဖိကမျၢၢ်ကနၢ်ဟူဘၣ်ကထံၣ်ဒီး ကအိၣ်ဒီးတၢ်ဆိကမိၣ်မ့ၢ်ဂ့ၤ, ဒီးဒ်ဖိဒီးကဆိကမိၣ်န့ၣ် တၢ်ခံခီယာ်ဘးလၢကသ့အဂီၢ်မ့ၢ်ဂ့ၤန့ၣ်ဒီး ဘၣ်သ့ၣ်သ့ၣ်န့ၣ် ပာ်ဖျါသးဒီးနတဲတၢ်န့ၣ်လီၤ. အဃိန့ၣ်ဒီး ဒီးယနာ်သပှၢ်လၢ GOK မ့ၢ်ဂ့ၤ, ပှၤလၢအဆီၣ်ထွဲဒၣ် GOK ထံကီၢ်သူလ့ၤပဒိၣ်ပပှၢ်မ့ၢ်ဂ့ၤ, ထံသဘျ့ကီၢ်သဘျ့ ပှၤလၢအဆီၣ်ထွဲသ့ၣ်တဖၣ်ဒီး အမ့ၢ်ကနၣ်ဘၣ်နတၢ်ကစီၣ်နာ်က့ဒီး ယဆိကမိၣ်သးတမ့ၢ်လၢအဂ့ၢ်ဘၣ်ကလီၤစၢ်ဘၣ်. ယဆိကမိၣ်သးဒ်န့ၣ်, ဒီးအတပာ်ဒ့ၣ်ပာ်ကမၣ်နၤဘၣ်. ဘၣ်မနုၤဆၢကတီၢ်ခဲအံၤမ့ၢ်ဝဲဒၣ်တၢ်လၢပကဘၣ်ပာ်ဖျါထီၣ် ပာ်ဖျါထီၣ်ပသးကလုာ်ကလုာ်. အဃိန့ၣ်ဒီး တဂၤလၢတၢ်ထံၣ် တဂၤလၢတၢ်ဆိကမိၣ်န့ၣ်ဒီး ပပာ်ဖျါထီၣ်သကိး, ဒီးပှၤအါဂၤ တၢ်ကရၢကရိလၢအဂုၤအဂၤ လၢအိၣ်လၢကီၢ်သူလ့ၤအပူၤသ့ၣ်တဖၣ် ကဒိကနၣ် ဒီးကဟံးန့ၢ် အဘၣ်ဖဲလဲၣ် အကမၣ်ဖဲလဲၣ် အစၢ်ဖဲလဲၣ် ဆူၣ်ဖဲလဲၣ် ကပာ်ဖှိၣ်ဒ်လဲၣ် ကထုးကွံာ်ဒ်လဲၣ်, အဝဲန့ၣ်ဒီး ပပာ်လုၢ်ပာ်ပှ့ၤနၤ လၢနတဲဖျါထီၣ်တၢ်, နပာ်ဖျါထီၣ်နတၢ်သူၣ်ဒူသးဒူ, တၢ်လၢအိၣ်လၢနပူၤသ့ၣ်တဖၣ် နတဲအခဲလၢာ်ခဲဆ့. အဃိဒီးတဟါညါအံၤ ယဟဲဖဲဒီး တၢ်လၢယထံၣ်ဃုာ်နၤသ့ၣ်တဖၣ်ဒီး ယဟ့ၣ်က့ၤ တၢ်လၢယတထံၣ်ဃုာ်နၤဒီး ယပာ်ဖျါထီၣ်ဒၣ် ယတၢ်ထံၣ်တကပၤဒီး တမ့ၢ်လၢ ယထီဒါနၤတမ့ၢ်ဘၣ်. အဃိဒီးယအဲၣ်ဒိးလၢကီၢ်သူလ့ၤဖိ ထံဖိကီၢ်ဖိကမျၢၢ် GOK ခဲလၢာ်ခဲဆ့ကိးနီၢ်ဂၤဒဲး သုကကဒိကနၣ် ဒီးဟ့ၣ်ဂံၢ်ဘါ ဆီၣ်ထွဲသကိး ယၤနာ်က့ဒ်မ့ၢ်ဖိၣ်ဃဲကီၢ်ချၢပဒိၣ်တဂၤသိးဒီး တၢ်လၢမ့ၢ်ဟဲဘၣ်ဒိဘၣ်ထံးဝဲဒၣ် ပထံဖိကီၢ်ဖိပခိၣ်ပနၢ်ဒီး ယဟံးမူဒါစ့ၢ်ကီး အဝဲဒၣ်ဒီးယဂဲၤဆၢထၢၣ်စ့ၢ်ကီး လၢတၢ်မ့ၢ်တၢ်တီတဂၤန့ၣ်လီၤ. တဘျီတခီၣ်ဒီးတၢ်မ့ၢ်တၢ်တီခဲလၢာ်ခဲဆ့န့ၣ်ဒီး အတမၤလဲၤထီၣ်လဲၤထီထီၣ်ဘၣ်. အဃိဒီးထီဘိယတဲတ့ၢ်ဒီးထံရူၢ်ကီၢ်သဲးန့ၣ်ဒီး ပှၤတမၤလၢအဘၣ်ဒီးအတီဘၣ်, အကမၣ်ဘၣ်. မ့မ့ၢ်ပှၤလၢအမၤဒီး ထံရူၢ်ကီၢ်သဲးအတၢ်မၤန့ၣ် မ့ၢ်တၢ်လၢအဆိဒီးအနၢၤန့ၣ်လီၤ. ပကဘၣ်မၤလၢအနၢၤန့ၣ်လီၤ. ပကဘၣ်မၤလၢအနံၤန့ၣ်လီၤ. အဘၣ်ကမၣ်အခါန့ၣ်ဒီး အဝဲန့ၣ်န့ၣ် လၢလီၢ်ခံသ့ပတီၢ်. အဃိန့ၣ်ဒီး ဆၢဂ့ၤဆၢဝါက့ၤ ပှၤကွၢ်တၢ်ဖိကိးနီၢ်ဂၤဒဲး, ဒီးယအဲၣ်ဒိးတဲရှဲက့ၤဒ်န့ၣ်လီၤ. ပှၤတဂၤအံၤ လၢတဲလီၤတၢ် လၢတၢ်ကစီၣ်ပူၤန့ၣ်ဒီး ယဆိကမိၣ်သး ဘၣ်သ့ၣ်သ့ၣ်ပှၤတနၢ်ပၢၢ်ဝဲကအိၣ်ဘၣ်တနီၤ, အတဲဒၣ်တၢ်တိာ်တၢ်မုၢ်လၢ်အိၣ်ဒ်လဲၣ်, ဘၣ်မနုၤအကဘၣ်တဲတၢ်ဒ်န့ၣ်လဲၣ်န့ၣ်ဒီး ယအဲၣ်ဒိးလၢ ကီၢ်သူလ့ၤခိၣ်နၢ်ပဒိၣ်ပှၢ်, တၢ်ကရၢကရိခိၣ်နၢ်ပဒိၣ်ပှၢ်, ဒီးပစံးဘျုးဘၣ်က့ၤ ဒီပုၢ်ဒီဝဲၢ်တနီၤနီၤ, ပှၤတဂၤအံၤလၢညါနီၤ ယထံၣ်အဖျါလၢအဆီၣ်ထွဲဒၣ်ကီၢ်သူလ့ၤပဒိၣ်, နာ်က့ဒီးယထံၣ်လၢ ခဲဒုးအဝဲဟဲက့ၤတဲဆါဒီးကီၢ်သူလ့ၤပဒိၣ်အဃိန့ၣ်ဒီး ပထံၣ်ဘၣ်ဒီပုၢ်ဒီဝဲၢ်လၢ အတကဲဝဲဒၣ် GOK သ့ၣ်တဖၣ်ဒီး ဟဲဟ့ၣ်ဂံၢ်ဘါက့ၤအါထီၣ်, ဒီးပထံၣ်ဘၣ်လၢ GOK အဖိလံၤ ပှၤလၢဆီၣ်ထွဲဒၣ် GOK ဆီၣ်ထွဲထံသဘျ့ကီၢ်သဘျ့သ့ၣ်တဖၣ်ဒီး သးဟ့က့ၤအီၤ သးဆါက့ၤအီၤအိၣ်ဝဲဒၣ်. အဃိန့ၣ်ဒီး ယအဲၣ်ဒိးလၢထံဖိကီၢ်ဖိကမျၢၢ်ကိးနီၢ်ဂၤဒဲး တၢ်လၢယတဲအီၤသ့ၣ်တဖၣ် သုမ့ၢ်တနၢ်ပၢၢ်ဒံး, မ့ၢ်တရှဲဘၣ်ဒံးသုန့ၣ်ဒီး ဝဲကကဲဟံးတၢ်ဆၢကတီၢ်ဒီး ယကတဲဒံး. အဃိဒီးယအဲၣ်ဒိးလၢသုကဒုးဒီးသုတၢ်ဆိကမိၣ် သုကဂဲၤလိာ်ကွဲအါထီၣ်ဘၣ်ဃးဒီး ထံရူၢ်ကီၢ်သဲး ပှၤကညီ ဒီးထုးကွံာ်တၢ်သူၣ်ကံၢ်သးကါ တၢ်ဆိကမိၣ်ဆိကမး ကွၢ်တၢ်လၢအကနၢၤတၢ် ပကနၢၤတၢ်ဒ်လဲၣ်န့ၣ်ဒီး ပကလဲၤသကိး တုၤလၢပတုၤဝဲဒၣ်လၢ ပှၤတဂၤယၤလီၢ်ခံအိၣ်ဒီးတၢ်ဘီဘီတဘ့ၣ်အံၤနီၤ, ပကလဲၤတုၤဖဲန့ၣ်ကိးနီၢ်ဂၤဒဲး. အဃိဒီးစံးဘျုးဘၣ်က့ၤ ကီၢ်သူလ့ၤပှၤလၢအဆီၣ်ထွဲဒၣ် GOK ထံသဘျ့ကီၢ်သဘျ့ကိးနီၢ်ဂၤဒဲး, ဟ့ၣ်သုလၢတၢ်ယူးယီၣ်, ပကဘၣ်လဲၤဒံးတၢ်အါမးဒံး, ပှၤကတဲဆူးတဲဆါ ပှၤကတဲတရီတပါ ပှၤကတဲပှၤဒ်လဲၣ်ဒ်လဲၣ်နာ်က့န့ၣ်ဒီး သးဆံးသးဟးဂီၤတဂ့ၤ. ပတၢ်မၤအိၣ်ပဘၣ်မၤန့ၣ်လီၤ. ပကဆၢထၢၣ်တ့ၢ်လံ, ပလဲၤတ့ၢ်လံ, ဒီးထံဂုၤကီၢ်ဂၤအိၣ်လၢပလီၢ်ခံဒီဒူၣ်ဒီထၢန့ၣ်လီၤ. တၢ်မ့ၢ်တၢ်တီတခါအံၤန့ၣ်န့ၣ်, နာ်က့ဒီးတၢ်ဃူတၢ်ဖိး ပလဲၤထဲပှၤတဂၤတသ့ဘၣ်. ပလဲၤထဲပှၤတဖုန့ၣ်တသ့ဘၣ်, အဝဲန့ၣ်လီၤတံၢ်လီၤ. ပကဘၣ်လဲၤဝဲဒၣ်ကယဲၢ်ကညီဖိလၢကီၢ်သူလ့ၤပူၤကိးနီၢ်ဂၤဒဲး, အဘီၣ်ကတၢၢ်တုၤလၢအဃဲၤကတၢၢ်, ထီကတၢၢ်တုၤလၢအဖုၣ်ကတၢၢ်, အထူးတီၤတၢၢ်တုၤလၢအဖှီၣ်ကတၢၢ်, ဝဲကိးနီၢ်ဂၤဒဲး ပကဘၣ်ပာ်ဖှိၣ်ထိၣ်ဃူ ပတၢ်ဆိကမိၣ် ဒီးပိာ်ထီၣ်က့ၤကျဲတဘိအံၤ ကျဲတဘိအံၤဘၣ်လံ, တလိၣ်ထိၣ်ဃူလဲၤလၢအဂၤနီတဘၣ်, ထိၣ်ဃူပာ်ဖှိၣ်ဟဲဝဲဒၣ်ဆူ ကီၢ်သူလ့ၤပဒိၣ် ထံသဘျ့ကီၢ်သဘျ့အကျဲအံၤဒီး သူၣ်ထီၣ်ဘှီထီၣ်မၤဂၢၢ်မၤကျၢၤသကိးန့ၣ်ဒီး မ့ၢ်ယၤဖိၣ်ဃဲကီၢ်ချၢပဒိၣ် တၢ်ဆၢဂ့ၤဆၢဝါလၢဟးထီၣ်ကတီၢ်ဒီးရၢဝဲန့ၣ်လီၤ. လၢခံကတၢၢ် ပကထံၣ်လိာ်ကသါကီၢ်သူလ့ၤတၢ်သဘျ့နီၣ်ယၤတဘ့ၣ်ဃီဖီလာ်ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ် တၢ်အဲၣ်တၢ်ကွံတၢ်နးတၢ်မုၢ်လၢ်တမံၤဃီန့ၣ် မ့ၢ်ယၤဖိၣ်ဃဲကီၢ်ချၢပဒိၣ်တၢ်ဆၢဂ့ၤသုလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤပကီၢ်သူလ့ၤ ဒီးဆိၣ်ဂ့ၤက့ၤကီၢ်အမဲရကၤန့ၣ်တက့ၢ်. တၢ်ဘျုး.